ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးၡး အသီ 30 နီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲပၠးတၢ်ကစီၣ်ခိၣ်တီဝဲဒၣ်လွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်လၢသုးက့ခံနီၤ ယ့ဒါရှ့ ဝ့ၢ်နုာ်လီၤနီၤ တၢ်ထုးဝဲဒုၣ်ဒါကါသၢခိၣ်နီၤ သံဝဲဒၣ်ယဲၢ်ဂၤ ပၣ်ဃုာ်ဒီးအသုးခိၣ်ဒိၣ်တဂၤနီၤ. ခံဘိတဘိန့ၣ်မ့ၢ်ဝဲဒၣ် သၣ်ဖၠူစ့ယၤနီၤ ဝ့ၢ်နုာ်လီၤ အဂ့ၢ်နီၤ တၢ်နုာ်လီၤခးအီၤန့ၣ် ဒုၣ်ဒါသုးမီၤစိရိၤသံဝဲခံဂၤယဲၢ် တၢ်ကစီၣ်ပာ်ဖျါတခါနီၤ. ဒီးလၢကဆ့ၣ်သုးမုၢ်ဒိၣ်ထီၣ်မၤန့ၢ်ဝဲဒၣ်ဒီးလွဲၢ်ကဲ စ့လိတီၤနီၤ အဘျုးဟးကိနီၤ ဒုၣ်ဒါသုးကလၢၤနီၤ ဒီးသုးကလၢၤန့ၣ်ထီၣ်န့ၢ်ဝဲသၢဖျၢၣ်န့ၣ် ဖဲဒုးအဝဲဒၣ်ဘျုးဟးကိန့ၣ် ဘၣ်ဒီးထီၣ်ဝဲတန့ၢ်ဒံးဘၣ်မးနီၤ တၢ်ကစီၣ်ပာ်ဖျါ လွံၢ်ခါတခါန့ၣ် မ့ၢ်လၢကီၢ်ပယီၤ federal နီၤ ထံကီၢ်ကကဲထီၣ်ဒီးအဂီၢ်န့ၣ် KIA, KNU, KNPP, CNF, K3C နီၤ သိၣ်မှံၤခိၣ်နၢ်တဖၣ်န့ၣ် ထံၣ်လိာ်သကိးဒီး USA အခိၣ်နၢ်နီၤ ခီ USA အခိၣ်နၢ်ဘၣ်ဃးလၢထံရူၢ်ကီၢ် ထံကီၢ်အဝဲၤကျိၤနီၤ တၢ်ကစီၣ်ပာ်ဖျါန့ၣ် ဒီးဖဲမၤန့ၢ်တၢ်သုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. တဲဆိလၢသုးက့ခံနီၤ sorry ဖဲဒၣ်သုးက့ခံမးနီၤ ယ့ဒါရှ့ဝ့ၢ်နီၤ ဒုၣ်ဒါသုးမီၤစိရိၤတဖၣ်န့ၣ် တၢ်ဟးက့ၤဝဲလၢန့ၣ်ပံၤဒီးနီၤ ဖဲအလဲၤမၤဝဲဒၣ် ဖဲအပူၤကွံာ် လါမးရှး 27 သီန့ၣ်မးနီၤ အလဲၤမၤဝဲဒၣ် အသုးမုၢ်ဒိၣ်မုၢ်နံၤမးနီၤ အလဲၤမၤဟးက့ၤဝဲဆၢကတီၢ်ခါန့ၣ် ဟးက့ၤဒီးကါသၢခိၣ်န့ၣ် တၢ်ထုးဝဲဒၣ်ဒီး မ့ၣ်ပိၢ်အဃိန့ၣ်နီၤ ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤ ပၣ်ဃုာ်ဒီးအသုးခိၣ်ဒိၣ်တဂၤနီၤ ဒူဘိမူယံနီၤ သုးခိၣ်ဒိၣ်ဂီၢ်ဂ့ၢ်န့ၣ်မး တၢ်ကစီၣ်ပာ်ဖျါတခါနီၤ ပကိကီၢ်ဒိၣ်လၢယ့ဒါရှ့ကီၢ်ဆၣ်နီၤ ဖဲယ့ဒါရှ့ဝ့ၢ်ဟဲနုာ်လီၤမး တၢ်လၢယ့ဒါရှ့န့ၣ်မ့ၢ်လၢသုးက့ခံလီၢ်ကဝီၤမးနီၤ ဒုၣ်ဒါသုးမီၤစိရိၤလဲၤမၤဝဲဒၣ် အစ့ယဘျၣ်မးနီၤ လဲၤရိခီလီၤသးလၢန့ၣ်ပံၤဒီး အလဲၤမၤဝဲဒၣ်သုးမုၢ်ဒိၣ်မုၢ်နံၤ ဟးက့ၤဝဲဒၣ်ဒီးကါသၢခိၣ်နီၤ အကါသၢခိၣ်န့ၣ် တၢ်ထုးဝဲဒီးမ့ၣ်ပိၢ်န့ၣ် သံဝဲဒၣ်ယဲၢ်ဂၤန့ၣ် ပၣ်ဃုာ်ဝဲဒၣ်ဒီး ဒူဘိမူယံတဂၤန့ၣ် မ့ၢ်ဝဲဒၣ်လၢပှၤနီၣ်ကဘီယူၤနီၤ ပှၤနီၣ်ကဘီယူၤသုးခိၣ်ဒိၣ်တဂၤ ပၣ်ဃုာ်ဝဲဖဲန့ၣ်လီၤနီၤ ပှၤလဲၤနုာ်လီၤမၤတၢ်န့ၣ်မ့ၢ်ဝဲလၢ ဒီမ့ၢ်သးညီနီၤ သုးကျိၤနီၤ ဒီမ့ၢ်သးညီသုးကျိၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ ဖဲအပူၤကွံာ်လါမးရှး 28 သီ မုၢ်ဟါလီၤ 9 နၣ်ရံၣ် 31 မံးနံးအဆၢကတီၢ်နီၤ ဒုၣ်ဒါသုးမီၤစိရိၤန့ၣ်မ့ၢ်ဝဲဒၣ်လၢ အိၣ်ဆီလီၤအသးဖဲ တီအူမးနီၤ တီအူမ့ၢ်လၢခီၣ်သုးရ့ၣ် ခလရ 26 အသုးရ့ၣ် ဟးက့ၤလီၤဝဲလၢကျဲန့ၣ် လၢဝ့ၢ်တကူၣ်ဒီးမါဒလ့ကျဲလီၢ်လံၤ ကျဲအကျိၤခါနီၤ ပှၤသ့ၣ်ညါလၢဟးက့ၤအဃိန့ၣ် ပှၤအိၣ်ခိးခိၣ်ဒီးပှၤထုးအီၤဖဲ တၢ်လီၢ်တတီၤန့ၣ် အိၣ်ဝဲဒၣ်ဖဲ အဝဲဒၣ်ယ့ဒါရှ့ဝ့ၢ်လၢထံခံတပၤကျဲဟဲနုာ်လီၤမးနီၤ ကွဲးလၢဘၣ်ဝဒံနီၤ အဝဲဒၣ် ဘၣ်ဝဒံ အဝဲဒၣ် လဲၤယၤယိခွဲနီၤ ခီမ့ၢ်ရူဖဲန့ၣ်ဖျၢၣ်မးနီၤ တုၤတၢ်လီၢ်တတီၤန့ၣ် ပှၤထုးဝဲဖဲန့ၣ် သံဝဲဒၣ် အသုးခိၣ်ဒိၣ်တဂၤ ပၣ်ဃုာ်ဒီးပှၤသုးဖိခဲလၢာ်ယဲၢ်ဂၤန့ၣ် သ့ၣ်ညါဘၣ်န့ၣ်လီၤနီၤ တၢ်ထုးဂၤဝဲဒၣ်ဒုၣ်ဒါသုးမီၤစိရိၤန့ၣ် ကါဟးဝဲတခိၣ်နီၤ ကန့ၣ်အဃိန့ၣ် အဝဲသ့ၣ်န့ၣ် တနၤဃီန့ၣ် ဟးက့ၤဟံးက့ၤဝဲဒုၣ်ဒါ အဝဲသ့ၣ် သုးလၢအသံတဖၣ်အကၠိၣ်နီၤ ဟးက့ၤဟံးဝဲတဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ အဝဲသ့ၣ်တဖၣ် နၢ်ဟူဝဲတၢ်ကစီၣ်မးနီၤ န့ၢ်ဝဲတၢ်ကစီၣ်လၢဒုၣ်ဒါသုးမီၤစိရိၤဟးက့ၤလီၤဝဲကျဲလၢကျဲလီၢ်လံၤတီတီအဃိန့ၣ် အဝဲခိးဝဲဒီး ထုးဝဲဒၣ်မ့ၣ်ပိၢ်န့ၣ် ခးဘၣ်ဝဲဒၣ်ဘူးဘူးန့ၣ်လီၤနီၤ ကန့ၣ်အဃိန့ၣ် မ့ၢ်တၢ်ကစီၣ်လၢမုာ်နီၤ ဒုၣ်ဒါသုးမီၤစိရိၤန့ၣ် နဘၣ်မၤဝဲတၢ်လီၢ်ကိးကပၤလီၤမးနီၤ အဝဲန့ၣ် မ့ၢ်ဝဲလၢသုးက့ခံပပရီမးနီၤ မ့ၢ်ဝဲလၢ သံဒီးလၢထံခံတကပၤနီၤ သံဒီးထံခံလီၢ်ကဝီၤနီၤ ဒီးသံဒီးလၢထံခံ အထူဒံးသၣ်လၢ UG အသုးဒ့လွံၢ် ဒီမ့ၢ်သးသုးကျိၤနီၤ လဲၤနုာ်လီၤပာ်ဖှိၣ်မၤသကိးဝဲဒၣ်တၢ်ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်န့ၣ် ဂုၤဝဲလၢခံန့ၣ်ဂ့ၤဘၣ်န့ၣ်လီၤနီၤ ဒ်န့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်လဲၤတၢ်က့ၤတၢ်ဒီးဒုၣ်ဒါသုးမီၤစိရိၤအကါတဂ့ၤနီၤ လဲၤဘူးဘူးလိာ်သးဒီးဒုၣ်ဒါသုးမီၤစိရိၤကါတဂ့ၤ ကန့ၣ်အဃိန့ၣ် အဝဲသ့ၣ်န့ၣ်ဟ့ၣ်ပလီၢ်ဘၣ်ဒီးထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ တၢ်မ့ၢ်သုးက့ခံလီၢ်ကဝီၤနီၤ တၢ်ဒုးကစီၣ်မးနီၤ သံဝဲသုးခိၣ်ဒိၣ်တဂၤန့ၣ် ဘၣ်လၢပှၤနီၣ်ကဘီယူၤဖိသုးခိၣ်န့ၣ်နီၤ ဖဲကစဲးတဲဒၣ်လၢ တရူးဝါနီၤ သံဖြူဇရပ်နီၤ တဲသံဖြူဇရပ်ဝ့ၢ်နုာ်လီၤက့ၤနီၤ မ့ၢ်ဝဲဒၣ်လၢ အဝဲဒၣ် gate တတီၤန့ၣ် ပှၤလဲၤနုာ်လီၤခးဝဲဒုၣ်ဒါသုးမီၤစိရိၤသံဝဲခံဂၤနီၤ ဝဲဒၣ်တလၢၤကီၢ်စဲၣ်မး ဖဲသံဖြူဇရပ်ဝ့ၢ်နီၤ ဒုၣ်ဒါသုးမီၤစိရိၤ အ gate တၢ်လီၢ်တတီၤမးနီၤ ပှၤလဲၤနုာ်လီၤခးအဃိန့ၣ် သံဝဲဒၣ်ခံဂၤနီၤ မ့ၢ်ဝဲဒၣ်လၢ တောင်ညိုစစ်ကြောင်း တောင်ညိုစစ်န့ၣ် ကစၢၢ်သူသုးကျိၤ ပှၤမ့ၢ်မူဘၣ်တၢ်ဒီးစံးဝဲအသိးသ့ၣ်ညါဘၣ်န့ၣ်လီၤနီၤ ဖဲလါမးရှး 28 သီယနီၤ ဖဲမုၢ်ဃ့ၢ်လီၤ 12 နၣ်ရံၣ် အဆၢကတီၢ်ဖဲသံဖြူဇရပ် တရူးဝါ အဝ့ၢ်နုာ်လီၤ မ့ၢ်လၢ သဲၣ်ကီၢ် ကျဲအခိၣ်ထိးနီၤ တ တၢ်လီၢ်တတီၤအိၣ်ဝဲဒၣ် အဝဲဒၣ် gate တတီၤနီၤ, ပဝဲဒၣ်ဖဲစၢကရူၢ်ဒီးသုးပာ်ဖှိၣ်လဲၤနုာ်လီၤခးဝဲဒၣ်အဃိဒီး သုးမီၤစိရိၤသံဝဲသၢဂၤ, သံဝဲခံဂၤနီၤ, ဘၣ်ဒိဝဲဒၣ်သၢဂၤန့ၣ်နီၤ, ပဝဲဒၣ်တၢ်ဖဲစၢကရူၢ်ဒီးတပၤန့ၣ် ဘၣ်ဒီးပထံၣ်အိၣ်နီတဂၤဘၣ်, ဂုၤဝဲလၢခံ, ဂုၤက့ၤဝဲလၢခံနံၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်မၤတၢ်လဲၤနုာ်ခးဘၣ်ဆၣ်န့ၣ် တၢ်သ့န့ၢ်ဝဲဒၣ်စုကဝဲၤတအိၣ်ဘၣ်နီၤ, ခီဖျိလၢပှၤလဲၤနုာ်လီၤခးတၢ်ဒုး separate ဘၣ်နီၤ, မ့ၢ်ဝဲဒၣ်တီညိၣ်သုးကျိၤစံးဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်န့ၣ် မ့ၢ်ဝဲဒၣ် ကစၢၢ်သူသုးကျိၤန့ၣ် သုးပာ်ဖှိၣ်န့ၣ် မ့ၢ်ဝဲဒၣ်လၢပဝဲဒၣ် တၢ်ခိၣ်ရိၣ်မဲန့ၣ် KNLA မ့ၢ်နီၤ, ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဒီး PDF နီၤ, ပာ်ဖှိၣ်မၤသကိးဝဲဒၣ် အဝဲဒၣ် ကစၢၢ်သူသုးကျိၤသုးဒ့တၢ သုးဒ့သၢဒီးအဝဲဒၣ် MNLA န့ၣ် ကမ့ၢ်ဝဲဒၣ်တလၢၤအသုးမုၢ်ဒိၣ်နီၤ, AD နီၤ, အသုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်လီၤနီၤ. ယဲယလူၤကွၢ်ဒီးတၢ်ဒုးကစီၣ်မ့ၢ်နီၤ, ယမ့ၢ်ထံၣ်ဝဲတၢ်ကစီၣ်ဒီး တဲဘၣ်ယမိၢ်ပှၢ်သရၣ်သမါန့ၣ်လီၤနီၤ. ပကစးတဲထီၣ်တဘိဒီးလၢ ဒီတဘိန့ၣ် ဘၣ်ဃးလၢ ကချ့ၣ်နီၤ, ကချ့ၣ်ကီၢ်စဲၣ်တၢ်ဒုး တဲဝဲဒၣ်ဖဲလၢာ်ကဲၤနီၤ, ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်အိၣ်ထီၣ်ကလၢတတီၤလီၤ. မ့ၢ်လၢသုးကလၢၤ ဗျူဟာကုန်း သုးကလၢၤမ့ၢ်နီၤ, ပှၤလဲၤထီၣ် ကချ့ၣ်သုးမုၢ်ဒိၣ်လဲၤထီၣ်ခးဘၣ်ဆၢကတီၢ်နီၤ, ထီၣ်သ့ဝဲတန့ၢ်ဘၣ်နီၤ. ကချ့ၣ်သုးမုၢ်ဒိၣ်လဲၤထီၣ်သ့ဝဲဒၣ်ဒီးနီၤ, ဒီးလၢအစခါလၢအိၣ်ဝဲကၣ်က့မ့ၢ်နီၤ, ခီလၢအိၣ်ဝဲစခါဖးဒိၣ် အစခါဖိကဲသ့ၣ်တဖၣ်န့ၣ် တၢ်သ့န့ၢ်ဝဲသၢခါနီၤ. မ့ၢ်စ့ၢ်ပထီၣ်သ့ဝဲဒၣ်ဖၣ်ပူၣ်န့ၣ်မ့ၢ်နီၤ, ထီၣ်သ့ဖၣ်ပူၣ်န့ၣ်လၢအကၣ်က့စခါဖၣ်ပူၣ်ဃိၣ်ဃဲသ့ၣ်တဖၣ် ထီၣ်သ့န့ၢ်ကၠီဘျီ ဒုၣ်ဒါသုးမီၤစိရိၤန့ၣ် က့ၤပာ်ဖှိၣ်က့ၤသးလၢ အဗျူဟာသုးကလၢၤမ့ၢ်နီၤ. တဲဝဲတၢ်ကစီၣ်ပှၤတဲပၠးန့ၣ် မ့ၢ်လၢဖၣ်ပူၣ်န့ၣ် အဝဲ 19 နၣ်ရံၣ်န့ၣ် က့ၤပာ်ဖှိၣ်သးလၢ ဗျူဟာ သုးကလၢၤကၠီလဲၣ်နီၤ. တၢ်ဃိန့ၣ် တဲဝဲဒၣ်တၢ်အိၣ်ဒီး 19 သုးကလၢၤတခါန့ၣ် တအိၣ်လၢၤဘၣ်နီၤခါနီၤ. အက့ၤပာ်ဖှိၣ်သးလၢအဝဲဒၣ် ဗျူဟာ သုးကလၢၤလံ. တၢ်ဗျူဟာ သုးကလၢၤဃီန့ၣ်ဒီး အအိၣ်ကဲဘူးလိာ်သးနီၤ. ဒ်သိးပတဲန့ၣ် အိၣ်ကဲဘူးလိာ်သး 341, 340, 340 နီၤ, 340 နီၤ, အဝဲဒၣ် ဗျူဟာ န့ၣ်နီၤ. သုးရ့ၣ်သၢရ့ၣ်မး ပာ်ဖှိၣ်မၤသကိးဖဲန့ၣ်, မ့မ့ၢ်လၢ 434 န့ၣ် အိၣ်လၢလၢ်ဃီတတီၤမး လၢဝ့ၢ်မိၢ်န့ၣ် ဟဲက့ၤထီၣ်ပာ်ဖှိၣ်အိၣ်ဖဲန့ၣ်တပူၤဃီလံနီၤ. တဲဝဲကချ့ၣ်ကီၢ်စဲၣ်ဖဲမူမီၢ်ကီၢ်ဆၣ်နီၤ, ဖဲဗန်းမော်ဒီးလွဲၢ်ကဲၤကျဲနီၤ, ဖဲလွဲၢ်ကဲၤဝ့ၢ်အဂီၤထံး ဒုၣ်ဒါသုးမီၤစိရိၤသုးကလၢၤ အိၣ်တ့ၢ်ဝဲလၢ စ့လိၣ်တီၤ ဗျူဟာ သုးကလၢၤန့ၣ်နီၤ, ကချ့ၣ်သုးမုၢ်ဒိၣ်စးထီၣ်လဲၤဒုးဝဲဒၣ်လံဒီးနီၤ, မ့မ့ၢ်လၢအကၣ်က့လၢအအိၣ်ခိးက့တၢ်မဲာ်ညါသ့ၣ်တဖၣ်န့ၣ် ထီၣ်သၢခါန့ၣ် ပှၤထီၣ်သ့န့ၢ်ဝဲဒၣ်န့ၣ်, ခဲက့ၤ သုးကီၢ်ရ့ၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါတနံၤလီၤနီၤ, တၢ်လဲၤနုာ်လီၤခးဖဲစ့လိၣ်တီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤတီခိၣ်ရိၣ်မဲန့ၣ် မ့ၢ်ဝဲဒၣ်ကချ့ၣ်သုးမုၢ်ဒိၣ်မးနီၤ, ဒီးအသုးပာ်ဖှိၣ်သ့ၣ်တဖၣ်သုးပာ်ဖှိၣ်န့ၣ်နီၤ, လဲၤနုာ်လီၤခးဝဲဒၣ်အကၣ်က့သၢတီၤန့ၣ် သ့န့ၢ်ဝဲဒၣ်လံန့ၣ်လီၤနီၤ. အကၣ်က့သၢတီၤ ကိးဝဲဒၣ်လၢ သူဘုံတောင် နီၤ, လွယ်ယိန်တောင်, တိန်ရောက်ဘွန်, တၢ်လီၢ်သၢတီၤန့ၣ် အစခါသၢတီၤန့ၣ် ထီၣ်သ့န့ၢ်ဝဲဒၣ်လံန့ၣ်လီၤနီၤ. စးထီၣ်မၤတၢ်ထီၣ်ဒုးလၢလါမၤရှးန့ၣ်နီၤ, ဝဲဒၣ်ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်မၤဝဲတၢ်ထီၣ်ဒုးန့ၣ် တုၤလၢခဲခါမးနီၤ, ကတံာ်တာ် 23 သီကတီၢ်ကိးပူၤန့ၣ် ဖဲကချ့ၣ်ကီၢ်စဲၣ်ကဝီၤန့ၣ် ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဒီး 50 ဘျဲၣ်နီၤ. ဒီးကချ့ၣ်သုးမုၢ်ဒိၣ်သုးပာ်ဖှိၣ်ဒီးသ့ၣ်တဖၣ်န့ၣ်နီၤ, သ့န့ၢ်ဝဲဒၣ် အိၣ်ဝဲဒၣ်အဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပမ့ၢ်တၢ်ကစီၣ်လၢမုာ်လီၤ, ပှၤထီၣ်သ့ဝဲန့ၣ် ထီၣ်တဖျီန့ၣ်သ့န့ၢ်မးနီၤ. နာ်က့ဝဲဒၣ်သုးက့ယဲၢ်န့ၣ် ထီၣ်နာ်က့န့ၣ် မ့ၢ်တဲလၢသ့ဝ့ၢ်န့ၣ်မးနီၤ, သ့ဝ့ၢ်န့ၣ်ဘၣ်န့ၣ် သ့ဝ့ၢ်န့ၣ်တဂၤ ဆ့ၣ်နီၤန့ၢ်န့ၣ်မးနီၤ. တၢ်ကစီၣ်န့ၣ် ယထံၣ်ဘၣ်မဆါတဘျီ, ဘၣ်ဃးလၢဝဲဒၣ် ဖၣ်ပူၣ်တၢ်ကစီၣ်န့ၣ် အဝဲဒၣ်ခဲန့ၣ် ပှၤကပာ်လီၤတၢ်ပၢတၢ်ပြးလံမးနီၤ, အုပ်ချုပ်ရေး လည်ပတ်မှုစတင် အဝဲဒၣ်ကစးထီၣ်မၤဝဲမးနီၤ. မ့ၢ်ကန့ၣ်ဒီး ဝ့ၢ်ဖၣ်ပူၣ်န့ၣ် ပှၤသ့န့ၣ် ကဘၣ်ပာ်လီၤတၢ်ပၢတၢ်ပြးနီၤ, ပှၤကညီကံမုၢ်ပံပြၢသ့ၣ်တဖၣ်န့ၣ် ကဘၣ်အံးထွဲကွၢ်ထွဲမး ကဘၣ်ဒီးတၢ်ပၢတၢ်ပြးမးနီၤ. ဒီးယကစးတဲဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ, ဖးအါဖိညါက့နီၤ. တၢ်မ့ၢ်တၢ်ကစီၣ်ယတဲန့ၣ် ခီဖျိလၢတၢ်ကစီၣ်န့ၣ် ဒ်သိးလၢ တၢ်ကစီၣ်လၢကီၢ်ဒိၣ်ပူၤမးနီၤ, ဒ်သိးလၢ စကဲမကွေး တၢ်လီၢ်သ့ၣ်တဖၣ်န့ၣ် လၢတၢ်ကစီၣ်လၢအိၣ်တ့ၢ်ဝံၤဒီး ပတတဲဖဲန့ၣ် ယကတဲပၠးဆိကမိၣ်ဒ်သိးကသ့ၣ်ညါဘၣ်နီၤ. စးထီၣ်ဝဲအခီၣ်ထံးဖဲ ရခၢၣ်ကီၢ်စဲၣ်ဖဲအါအဝ့ၢ်မးနီၤ, အါဝ့ၢ်လၢထီၣ်သ့ဝဲန့ၣ်မး ဒုၣ်ဒါသုးမီၤစိရိၤန့ၣ် သံဝဲ 15 ဂၤ တၢ်ကစီၣ်န့ၣ်ထံၣ်ဘၣ်ဒီးနီၤ, ယကတဲပၠးကဲ သံဝဲ 15 ဂၤန့ၣ် ပၣ်ဃုာ်ဒီးအဗျူဟာမှူးဒီးအန့ၣ်မူဒီဒူၣ်ဒီထၢနီၤ, အသုးခိၣ်သုးနၢ်န့ၣ် ပှၤ 15 ဂၤနီၤ, ပှၤထံၣ်ဝဲလၢအကၠိၣ်လီၤမးနီၤ, ထံၣ်က့ၤလၢအကၠိၣ်နီၤ, အဝဲသ့ၣ်န့ၣ် တပာ်လၢတၢ်စုကဝဲၤဘၣ်, ပာ်လၢတၢ်စုကဝဲၤတဖုန့ၣ် ပာ်လီၤဝဲတပာ်လၢအခိၣ်ဒိၣ်လၢ ပသ့န့ၢ်က့ၤဝဲလၢအကၠိၣ်လီၤနီၤ. တဘျီလၢရခၢၣ်ကီၢ်စဲၣ်ဘူးသံတီၤန့ၣ် သံဝဲဃိးဂၤနီၤ, မကွေးကီၢ်ဒိၣ်လၢပခိၣ်ကူကီၢ်ဆၣ်န့ၣ် သံ 11 ဂၤ, မကွေးကီၢ်ဒိၣ်လၢငဖဲကီၢ်ဆၣ်အပူၤန့ၣ် သံအဂၤ 10 နီၤ, စကဲကီၢ်ဒိၣ်လၢပလဲဝ့ၢ်ပူၤန့ၣ် သံအဃိးဂၤ, စကဲကီၢ်ဒိၣ်လၢစကဲကီၢ်ဆၣ်ပူၤန့ၣ် သံဝဲသၢဂၤ, စကဲကီၢ်ဒိၣ်လၢမံမူကီၢ်ဆၣ်ပူၤန့ၣ် သံဝဲသၢဂၤ, စကဲကီၢ်ဒိၣ်လၢ ခင်ဦးတဆည် ရေဦးအဆၢန့ၣ် တ တၢ်လီၢ်တၢ်ဒုးသုးမီၤစိရိၤတသ့နီတဂၤဘၣ်နီၤ, လုၢ်လီၤသးမူထံကီၢ်ပှၤလၢအိၣ်ဝဲဒၣ်လၢပဝဲဒၣ် PDF ဖိတပၤခံဂၤနီၤ, ပကိးကီၢ်ဒီးယံာ်ဒၣ်ရှ့န့ၣ် ဖဲတၢ်ကစီၣ်ပတဲမ့ၢ်ကိးတပူၤန့ၣ် သံဝဲဒၣ်ယဲၢ်ဂၤနီၤ, ပၣ်ဃုာ်ဒီးသုးခိၣ်ဒိၣ်တဂၤနီၤ, သုးခိၣ်ဒိၣ်န့ၣ်မ့ၢ်လၢပှၤနီၣ်ကဘီယူၤဖိနီၤကၠိနီၤ ပကိးကီၢ်ဒိၣ်လၢကၠိပ့ၤကီၢ်နာ်က့န့ၣ် သံဝဲတဂၤနီၤ, တနီသရံၣ်ကီၢ်ဒိၣ်လၢကၠိစိကီၢ်ဆၣ်ပူၤန့ၣ် သံဝဲလွံၢ်ဂၤ, တၢ်ကစီၣ်ပူၤယတဲပၠးလၢမဟါလံနီၤ, ဖဲကၠိစိကီၢ်ဆၣ်ပှၤတနုာ်လီၤခးဝဲန့ၣ် သံဝဲဒၣ်လွံၢ်ဂၤ, တလၢၤကီၢ်စဲၣ်သံဖြူဇရပ်ဖဲတၢ်ကစီၣ်တဲတဘိန့ၣ် သံဝဲခံဂၤနီၤ, မါတလ့ကီၢ်ဒိၣ်လၢမတရၣ်ကီၢ်ဆၣ်ပူၤန့ၣ် သံဝဲတဂၤ, မဟါတနံၤပာ်ဖှိၣ်အတၢ်သံခဲလၢာ်န့ၣ် အိၣ်ဝဲဒၣ် 70 တဂၤနီၤ, သံလဲၤလဲၤလီၤနီၤ, ပာ်တၢ်စုကဝဲၤဟ့ၣ်လီၤသးတအိၣ်နီတဂၤဘၣ်. ဝဲဒၣ်တၢ်ပၢဆှၢကရူၢ်တဂၤလၢဝဲဒၣ် PDF ဖိတပၤနာ်က့န့ၣ် လုၢ်ထီၣ်သးမူထံကီၢ်ပှၤလၢအိၣ်ဝဲခံဂၤစ့ၢ်ကီးန့ၣ်လီၤနီၤ. မၤတဘၣ်တၢ်လၢထံန့ၣ် နဝဲဒီးကဘၣ်ကၠီၣ်က့ၤပှၤစ့ၢ်ကီး ပတဲဝဲအသိးန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤန့ၣ် စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် ပကၠူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.